ဂ့ၤနီၤ ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. ကတဲမၤစးထီၣ်လၢ အဝဲဒၣ်ယခိၣ်ယနၢ် ယသရၣ်သမါ ယတံၤသကိး ဒီးဖိဒိၣ်ကၢ်လံၤခဲလၢာ်ခဲဆ့ လၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. အဃိသတးန့ၣ် ယသံကွၢ်ပှၤကညီလၢတီၤပျၢ်ဒ့အသဝီပူၤ ယတၢ်ကစီၣ်ဒီးတၢ်ပဲာ်ထံနီၤဖး အဝဲသ့ၣ်တ ပတဲတသ့ၣ်ညါဝဲဘၣ် တနၢ်ပၢၢ်ဘၣ် ဒီးတကွၢ်ဝဲစ့ၢ်ကီးဘၣ်. လဲၤကွၢ်စးထီၣ်လီၤလၢမဲၢ်တရံးဆူန့ၣ်တကပၤန့ၣ် အဝဲသ့ၣ်သ့ၣ်ညါဝဲဒၣ် ပိာ်ထွဲဝဲဒီးနၢ်ပၢၢ်ဝဲဒၣ် တၢ်ကစီၣ်ဒီးတၢ်ပဲာ်ထံနီၤဖး ခီဖျိလၢတီၤပျၢ်ဒ့သဝီပူၤအံၤ အဝဲ ပကတဲဒ်လဲၣ်နီၤ ခီန့ၣ်စၢၤတအိၣ်ကိးတီၤဒဲးဘၣ် အိၣ်ဝဲယဒၢးတတီၤဖဲကၠိအဖီခိၣ်ဖဲအံၤနီၤ လဲၤလၢကၢ်ဃၢၤန့ၣ်တအိၣ်နီတတီၤဘၣ်. အဃိသတးန့ၣ် မ့ၢ်တၢ်လၢ ပကတဲတမ့ၢ်တၢ်လၢအလီၤဆီလီၤထိၣ်ဒ့ၣ်ဘၣ် မ့ၢ်ဝဲကဒါယၢၤ တဲယၤရၣ်ဧၢ နတဲတၢ်ကစီၣ် ပှၤတဲဝဲ နတဲတၢ်ကစီၣ် ယတထံၣ်မးနတၢ်နီတဘျီ ဒီးနအိၣ်ဒၣ်စးယါအဖိတန့ၢ် နမၤဘၣ်ကၢ်နီၤ အဝဲဒၣ်န့ၣ်မ့ၢ်တၢ်လီၤတူာ်လီၤကာ်တခါ ပှၤလၢအအိၣ်ဘူးလၢတပၣ်န့ၣ်သ့ၣ်ညါဝဲ ကျဲးစၢးပိာ်ထွဲယၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. တဟါညါအံၤ တၢ်ကစီၣ်လၢယကဟဲအဲၣ်ဒိးပဲာ်ထံနီၤဖး ပာ်ဖျါထီၣ်ဂ့ၤဒီပုၢ်ဝဲၢ်န့ၣ် ပဲာ်ထံနီၤဖးက့မး ဒီးပာ်ဖျါထီၣ်က့ၤအဃိသတးန့ၣ် အမဲရကၤဒုးပလီၢ်ကီၢ်ကၠီၣ်တဲၣ်လံ တဲမၤခိၣ်တီဒ်န့ၣ် ကီၢ်အမဲရကၤဒုးပလီၢ်ကီၢ်ကၠီၣ်တဲၣ်လံ မ့ၢ်တုၤလၢပကနၢ်ဟူကန့ၣ်တဘျီဃီဒုး မ့ၢ်ဒုးပလီၢ်တၢ်ဂ့ၢ်မတၤဒုးလဲၣ်ဒုး လဲၤပိာ်ထွဲက့ၤ အဝဲဒၣ်အဂ့ၢ်ကျိၤခဲကီတစဲး ဘၣ်မတၤလၢဒုးပလီၢ်လဲၣ် ဘၣ်မတၤဒုးလဲၣ်လၢအတဲထီၣ်ဝဲဒ်အံၤန့ၣ် ကီၢ်ကၠီၣ်တဲၣ်ဃီအခိၣ်ကဖီထီၣ်ညီသွါယလီၤ ဒီပုၢ်ဝဲၢ်တကးကွၢ်နၤဘၣ်နီၤ မ့ၢ်တၢ်မ့ၢ်တၢ်တီ ခိၣ်ကဖီထီၣ်ဒီးအိၣ်ဝဲဆိးဝဲတပီၢ်သ့ဒိၣ်ဒိၣ်လၢၤဘၣ်. တၢ်အဂ့ၢ်အကျိၤန့ၣ်ဖျါထီၣ်ဝဲဒၣ်လၢ ကီၢ်အမဲရကၤ အဲၣ်ဒိးထံၣ်ဝဲကီၢ်ကၠီၣ်တဲၣ်အတၢ်သး ပတဲယၤလဲၣ် အတၢ်မၤသကိးတၢ်ဒီးအီၤန့ၣ် မ့ၢ်အအါနီၣ်မ့ၢ်တရူးဧါ, အကနီၣ်မ့ၢ် အါနီၣ်မ့ၢ်တရူးဧါ, မ့မ့ၢ်တမ့ၢ်ဘၣ်န့ၣ် အါနီၣ်မ့ၢ်အမဲရကၤ, အဝဲဒၣ်အံၤမ့ၢ်တၢ်သံကွၢ်ခိၣ်တီလၢအလိၣ်ဒိၣ်ဒီးအရ့ဒိၣ်ဒိၣ်မး ဒီပုၢ်ဝဲၢ် တမ့ၢ်တၢ်ကလီကလးဘၣ်. အတၢ်ကစီၣ်တခါအံၤန့ၣ် တၢ်ကစီၣ်သန့ပာ်ဖျါထီၣ်ဝဲဒၣ်တဘျုးခါညါ လၢကီၢ်ကၠီၣ်တဲၣ်ပူၤနီၤ, တဘျုးခါညါ, အဃိသတးန့ၣ် ကီၢ်အမဲရကၤ, အမဲရကၤန့ၣ် ဟ့ၣ်ဝဲဒၣ်တၢ်ဆၢကတီၢ်ကီၢ်ကၠီၣ်တဲၣ်န့ၣ် တုၤဖဲလၢ February လါထီၣ် 1 သီလီၤ. ကနၣ်ပၠးဝဲ တၢ်ဂ့ၢ်န့ၣ် အမဲရကၤ Donald Trump န့ၣ် အဝဲဒၣ်တဟးထီၣ်ဘၣ်နီၤ လၢအပှၤမၤသကိးတၢ် အပှၤမၤတၢ်လၢအဖီလာ်ဖီလာ်ဖီလာ် အတၢ်ရဲၣ်တၢ်ကျဲၤ တၢ်ဂ့ၢ်လၢအပာ်ပနီၣ်ဝဲဒၣ်န့ၣ် မ့ၢ်တၢ်ဂ့ၢ်မတၤဒ်လဲၣ် ဒီပုၢ်ဝဲၢ်နီၤ ပကလဲၤကွၢ်သကိး တၢ်ခံခါန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလၢကီၢ်ကၠီၣ်တဲၣ်အဂီၢ် အ dollar နီၤ အ dollar န့ၣ် လီၤလၢလၢ အကလီကလီကလီသ့ၣ်တဖၣ်အဖီခိၣ် လၢယိၤဒိးန့ၢ်ဝဲဒၣ်တၢ်ဘျုးတၢ်ဖှိၣ်ဒီးအမဲရကၤန့ၣ်လီၤ. လဲၤကွၢ်ပၠးကွၢ် Trump မၤတၢ်အံၤန့ၣ် Trump န့ၣ် ယဲဒၣ်န့ၣ် ယထံၣ်လၢ အမ့ၢ်ပှၤတဂၤလၢ ထံဆးကတၢၢ်လီၤ. ထံဆး ပှၤကညီန့ၣ် အဂ့ၤတလၢနီတဂၤဘၣ်. အတၢ်လီၤတူာ်လီၤကာ်ဒီးကအိၣ်ဝဲ ခိၣ်နၢ်တဂၤဒီးအတၢ်တဂ့ၤဘၣ်ဒီးကအိၣ်ဝဲဒီး Biden န့ၣ် အတၢ်ဂ့ၤကအိၣ် လၢ Biden အတၢ်ဂ့ၤအဖီခိၣ် Trump အတၢ်တအိၣ်ဘၣ်ကအိၣ်ဝဲဒၣ်. ဘၣ်ဆၣ်သနာ်က့ တၢ်တဘျီညါအံၤ Trump ကျဲးစၢး build ထီၣ်ဝဲဒၣ် အမဲရကၤ နကပာ်ထီၣ်နပတီၢ်လၢကၠီဒိၣ်တဘျီဒီး နတရူးထီၣ်သးဒီး ပှၤလၢတပာ်နၤလၢကၠီဒိၣ်ဘၣ်ဒီး ဘၣ်ဆိကမိၣ်ထံဝဲသု မ့ၢ်ယၤ ဒီပုၢ်ဝဲၢ်ကညီဖိသ့ၣ် မ့ၢ်ဧါ. ကၠီဒုးနိတၢ်ပဲာ်ထံနီၤဖး တၢ်အနီၢ်ကီၢ်န့ၣ် အမဲရကၤန့ၣ် သ့ၣ်ညါဝဲလၢကီၢ်ကၠီၣ်တဲၣ်န့ၣ် အဝဲဒၣ်ဃုထၢဝဲဒၣ်ကျဲတသ့ဘၣ်လၢကအိၣ်လၢအမဲရကၤပှဲၤပှဲၤ ဒီးကအိၣ်လၢတရူး ဘီမုၢ်ခံဘ့ၣ် တဘ့ၣ်ဂ့ၤတဘ့ၣ်ဂ့ၤပှဲၤပှဲၤန့ၣ် အမၤဝဲဒၣ်တသ့ဘၣ်. အဃိသတးန့ၣ် အမဲရကၤန့ၣ်နၢ်ပၢၢ်ဝဲ Trump ခီန့ၣ် ဟဲသူဝဲဒၣ်တၢ်တခါအံၤန့ၣ် တရူးသူဝဲဘျဲၣ်လံဒီးယိၤန့ၣ် ဘၣ်ဆၣ် Trump န့ၣ် ပီဟဲထုးထီၣ်သူဝဲဒၣ်ခဲခဲအံၤဒီး အတၢ်တထူၣ်ဝဲဒၣ်န့ၣ် ဒိၣ်နီၢ်မ့ၢ်တရူးသူအီၤဒီးယိၤဒံး ဒီပုၢ်ဝဲၢ်သ့ၣ် ကနၣ်ပၠးကွၢ်နီၤ ဘၣ်တဘၣ်သ့ၣ်ညါဘၣ်. ဒီးဘၣ်မတၤဒ်လဲၣ်လၢအဝဲဒၣ်တကတိၤဆါဝဲကီၢ်ကၠီၣ်တဲၣ်နီတစဲးဘၣ် ဘၣ်မတၤဒ်လဲၣ်တၢ်ဘၣ် ပတဲယၤလဲၣ် တၢ်ရ့လိာ်မုာ်လိာ်နီၤ လၢသုးလၢသံၣ်တကပၤ ဒီးလၢ ต่างประเทศ ယိၤသူတၢ်ကတိၤနီၤ ဘၣ်ဃးလၢထံဂၤကီၢ်ဂၤ ပကတဲမးလၢကလူးသ့ၣ်တဖၣ်လၢမီၤသီသ့ၣ်တဖၣ်န့ၣ် OK လီၤ. ဒီးလၢတနံၣ်ဒီးတနံၣ်တၢ်ထီၣ်တၢ်မၤလိသကိးန့ၣ် ယိၤန့ၣ် အဝဲဒၣ်ပီဝဲဒၣ်ဒီးကီၢ်အမဲရကၤထီဘိ ပတထံၣ်လၢပီဒီးတရူးနီတဘျီဘၣ်. ပတဲမးဒ်န့ၣ် အဃိသတးန့ၣ် အမဲရကၤန့ၣ် ပာ်မဲာ်ပာ်နါန့ၢ်ဝဲကီၢ်ကၠီၣ်တဲၣ်လၢတၢ်ဂ့ၢ်တခါန့ၣ် အဃိဒ်န့ၣ်လီၤ. ဒီးဘၣ်ဆၣ်သနာ်က့တဘျီညါအံၤ အစိၤခဲအံၤ အနံၣ်တနံၣ်ညါအံၤ 2025 တၢ်ဖျါထီၣ်ဝဲလီၤတံၢ်လီၤဆဲးလၢ တရူးန့ၣ် ဟဲဂုာ်လီၤအသး ဂံၢ်လီၤအသးလၢကီၢ်ကၠီၣ်တဲၣ်ပူၤဒီးကီၢ်ပယီၤန့ၣ် အဲၣ်ဒိး control ဝဲဒၣ်မုၢ်ကျိၤဝဲၤကွာ်ခဲလၢာ်ခဲဆ့ အဲၣ်ဒိး ဒုးန့ၢ်ဝဲဒၣ် ယမ့ၢ်တၢ်အရ့ဒိၣ်လီၤန့ၣ် ပဒိၣ်တဘျုးဂၤန့ၣ် ဟ့ၣ်တၢ်အရ့ဒိၣ်လၢတရူး, တဟ့ၣ်တၢ်အရ့ဒိၣ်လၢအမဲရကၤလၢၤဘၣ်. တနီၤနီၤတဲဆါနီၣ်ဆိအမဲရကၤဒံး. တၢ်ဂ့ၢ်တမံၤ တၢ်ဂ့ၢ်ခံတမံၤမံၤန့ၣ် အိၣ်ဒီးပှၤတဖုဒီးလၢ အဝဲဒၣ် အိၣ်ဒီးတၢ်ထ့သိးတုၤသိးလၢ မၢဝဲဒၣ်ယိၤအတၢ်ပၢတၢ်ပြးန့ၣ် ထ့သးပၢၤသးကိးသးဒီးရ့ဒီးအမဲရကၤ ဒ်လီၢ်လီၢ်. အဝဲန့ၣ်တၢ်လၢအကဲထီၣ်သးနီၤ ကွၢ်ယကမၤဘၣ် camera တကဲးဒီပုၢ်ဝဲၢ် ပကဆိကမိၣ်လၢတၢ်ဂ့ၢ်ဖိတၢ်ဂ့ၢ်ဆၣ်အတမ့ၢ်ဘၣ် အမ့ၢ်ဝဲဒၣ် homework การบ้าน လၢ ကီၢ်ကၠီၣ်တဲၣ်အဂီၢ်. တၢ်တခါအံၤန့ၣ် ပမ့ၢ်ကွၢ်က့ၤလၢတၢ်ကစီၣ်လၢအပူၤကွံာ်ပူၤကွံာ်န့ၣ် ပှၤလၢအက ကၠီ အကရဲၣ်ကျဲၤတၢ်ဂ့ၢ်ဝဲမ့ၢ်ဝဲဒၣ် မတၤတဂၤလဲၣ်န့ၣ် ทักษิณ ชินวัตร ဖါတံၢ် ทักษิณ ชินวัตร လၢအဝဲဒၣ်တၢ်ရ့လိာ်မုာ်လိာ်ဒီးပာ်ဖျါထီၣ်ဝဲလၢမ့ၢ်ပှၤတဂၤလၢအရ့ဒီး ทักษิณ ပှၤတဂၤလၢအကကျဲးစၢးမၤလဲၤထီၣ်လဲၤထီက့ၤ ကီၢ်ကၠီၣ်တဲၣ်လၢမုၢ်မဆါတနံၤညါအံၤ အိၣ်ဒီးပှၤတဂၤန့ၣ်က့ တယာ်တဘၣ်ဘၣ်. လဲၤကွၢ်ယတၢ်ပဲာ်ထံနီၤဖးဒီး တၢ်ကတိၤအါထီၣ်တက့ၢ်နီၤ. OK ဒီပုၢ်ဝဲၢ်နီၤ ဘၣ်လၢသရၣ်တဂၤဟဲလၢယအိၣ်ဒီး ယပတုာ်ကွံာ် video တဲသကိးတၢ် ဒီးအတၢ်လိၣ်အိၣ်မး အဃိသတးန့ၣ် တဘၣ်တၢ်နီတမံၤဘၣ်. အဝဲဒၣ် တၢ်လၢယအဲၣ်ဒိးတဲလၢ အမဲရကၤဒုးပလီၢ်ဝဲဒၣ်ကီၢ်ကၠီၣ်တဲၣ်န့ၣ် တၢ်ဂ့ၢ်ဖးဒိၣ်မုၢ်ကျိၤဝဲၤကွာ်ဖးဒိၣ်ခံခါ တၢ ဆၣ်ဖိကီၢ်ဖိအဆၣ်, ခံ ပှၤကညီအဆၣ်. ပှၤကညီစံးတၢ်န့ၣ် ပတတဲလၢကညီဖိဘၣ်, ပှၤကညီကယဲၢ်လၢကီၤလၤဝါကလုၢ်မတၤဒုလဲၣ်န့ၣ် ပကိးလၢပှၤကညီ, မ့မ့ၢ်လၢကညီဖိန့ၣ် မ့ၢ်ဒၣ် ပတဲကျီၢ်ကးဒိၣ်ခးကဝီၤဒူၣ်အံၤလီၤနီၤ. တၢ်ဂ့ၢ်ခံခါ, ကညီဖိအဆၣ်, ဆၣ်ဖိကီၢ်ဖိအဆၣ်န့ၣ် မ့ၢ်မတၤဒုလဲၣ်. စးထီၣ်လၢထွံၣ်ဆၣ်, သၣ်မံညီၤဆၣ်, ထိးအဆၣ်, ကျီအဆၣ်, ပနၢ်ဆၣ်လၢကီၢ်ကၠီၣ်တဲၣ်န့ၣ် မ့ၢ်နီၣ်ဂံၢ်တၢနဘၣ်ဝါလၢ အဝဲဒၣ်ထုးထီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်အံၤဒီး အဝဲစံးဆၢဝဲဒၣ် company သ့ၣ်တဖၣ်, ဒီးပှၤလၢအကဲတထ့သ့ၣ်တဖၣ် တူၢ်လိာ်ဝဲသ့ဒီးအၢၣ်လီၤဝဲလၢအဝဲထံဆး ပှ့ၤဝဲဒၣ်ထီဘိ. တၢ်ဂ့ၢ်တခါအံၤ, ခံမံၤတမံၤန့ၣ် ပှၤကညီဆၣ်န့ၣ် မ့ၢ်ဝဲဒၣ်တၢ်မတၤဒုလဲၣ်. မ့ၢ်ဝဲဒၣ်ညၣ်ဒၢဒီးမါမၣ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်, ညၣ်ဒၢစံးတၢ်န့ၣ် ပှၤလၢကတ့ထီၣ်ညၣ်ဒၢလၢအမံၤကဒိၣ်နီၢ်ကီၢ်ကၠီၣ်တဲၣ်တအိၣ်ဘၣ်, တအိၣ်ဘၣ်. အဃိသတးန့ၣ် မ့ၢ်တၢ်ဘျုးတၢ်ဖှိၣ်လၢအကကွဲၢ်အကလီၢ်သ့ၣ်တဖၣ်အကလီၢ် လၢအမဲရကၤ ပှ့ၤဝဲဒၣ်ကီၢ်ကၠီၣ်တဲၣ်အတၢ် အဃိန့ၣ် Donald Trump အဖှဲးစံအ team သ့ၣ်ညါဝဲဒၣ် တမ့ၢ်ပှၤကလီကလါဒီး တၢ်ပှၤကဲကၠီဒိၣ်တမံၤတလါန့ၣ် ကကိးသထီလၢက့ၤဝဲယၤကၠီဒိၣ်သ့ၣ်ညါနီၤ, ကီၢ်ကၠီၣ်တဲၣ်န့ၣ်မး. အဃိသတးန့ၣ် မ့ၢ်တမၤဘၣ်ဘျီးဘၣ်ဒါက့ၤတၢ်ခဲလၢာ်ခဲဆ့ဘၣ်န့ၣ် အမဲရကၤမ့ၢ် boycott ဒီးဘျီ ဆှၢဝဲညၣ်ဒၢလၢ ကီၢ်အမဲရကၤတန့ၢ်လၢၤဘၣ်, ဆှၢဆၣ်ဖိကီၢ်ဖိဆၣ်တန့ၢ်လၢၤဘၣ်. တၢ်ဒိးတကဲးမ့ၢ်တၢ်မတၤဒုလဲၣ်. ထံကီၢ်ဖိလီၤ. အဒိးတကဲးဝဲဒၣ်ဒီးပှၤထံကီၢ်ဂၤန့ၣ် ဖးဒိၣ်ဒိးတကဲးဒီးကီၢ်ကၠီၣ်တဲၣ်န့ၣ်, ကၠီၣ်တဲၣ်ကိးဝဲ နံၣ်ဒ့ဖံနီၤ, ဒီပုၢ်ဝဲၢ်သ့ၣ်တကဲးဖိလီၤ. တၢ်မတၤဒုလဲၣ်န့ၣ် တဲဝဲဒၣ် ဆၣ်ဖိကီၢ်ဖိလၢအအိၣ်လၢပီၣ်လဲၣ်ပူၤလၢအလုၢ်အီၣ်အဖိလၢအနုၢ်ထံသ့ၣ်တဖၣ်န့ၣ် မၤလီၤထုးထီၣ်က့ၤတၢ်သိၣ်တၢ်သီတၢ်ဘျၢလၢ ကပၢၤဃာ်အဝဲသ့ၣ်အသးသမူ, ဘၣ်မတၤဒုလဲၣ်နီၤ, ပှၤမၤညၣ်ဖိသ့ၣ်တဖၣ်န့ၣ် ကွးညၣ်ဘၣ်ကိးဝဲအူဝဲစၢ်ဖးဒိၣ်သ့ၣ်တဖၣ်န့ၣ် ထုးထုးမ့ၢ်န့ၢ်ဝဲဒၣ်ပျၢ်ညၣ်လိမါ လိမါမ့ၢ်ဂ့ၤဒီး တဘျုးမံၤမးလၢအလုၢ်အီၣ်ဖိလၢအနုၢ်ဒူၣ်န့ၣ် အဝဲဒွးဝဲဒၣ်လၢတၢ်တကမၣ်တၢ်သိၣ်တၢ်သီဘၣ်, မ့ၢ်အမ့ၢ်ဘၣ်ဒီးစၢ်ဖးဒိၣ်န့ၣ် သနာ်က့န့ၣ် အမဲရကၤအဲၣ်ဒိးဒုးပလီၢ်အီၤလၢ မ့ၢ်တၢ်မၤကမၣ်, ဘၣ်မနုၤပှၤတဒူၣ်အံၤ အတဂုာ်ထီၣ်ပသံးဘၣ်, အကလီၤတူာ်ဝဲခါဆူညါ, အဃိသတးန့ၣ် အဲၣ်ဒိးဝဲဒၣ်လၢယိၤအကီၢ်ကအိၣ်သကိး, ပတဲလိၤလိၤယါန့ၣ်မး, ခီပညီကီၢ်ကၠီၣ်တဲၣ်န့ၣ် အညၣ်န့ၣ် နၢမူဒံး အဘိးပာ်နၢမူကၠိလၢကီၢ်အမဲရကၤလၢ Donald Trump အမဲာ်ညါဒံးအဃိသတးန့ၣ် တၢ်ဂ့ၢ်တခါအံၤန့ၣ် ဟ့ၣ်ဝဲခွဲး ဟ့ၣ်ဝဲယါတတဲဘၣ်ဒိယိၤအကီၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီး မ့ၢ်တမၤထွဲဝဲဘၣ်န့ၣ် ညၣ်ဒၢအ ဘီရံစး ဖးဒိၣ် မၤမၢ်ဘီရံစး ဖးဒိၣ်ဒီး ဆၣ်ဖိကီၢ်ဖိ အဟၣ်စး အဘီရံစး ဖးဒိၣ်လၢအမ့ၢ် CP ဟီၣ်ခိၣ်ဒီဘ့ၣ်ဒိၣ်ကတၢၢ်လီၤန့ၣ် ပှၤမ့ၢ်ပာ်အံၤနကျဲဘျီဒုး ကမ့ၢ်တၢ်လၢအကီစ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ်လၢကီၢ်အမဲရကၤအတၢ်ဟူးတၢ်ဂဲၤ, ဒီးကီၢ်အမဲရကၤဒုးပလီၢ်ဝဲကီၢ်ကၠီၣ်တဲၣ်လၢ ကွၢ်ထံဒီးဆိကမိၣ်အီၤန့ၣ်တက့ၢ်နီၤ. ကန့ၣ်လီၤ. တၢ်ဂ့ၢ်ကပိာ်ထွဲထီၣ်ခံပှဲၤမံၤပှဲၤမံၤလၢဒုးပတဲတဘၣ်ဘၣ်နီၤ ဒီပုၢ်ဝဲၢ်နီၤ. ပဝဲဒၣ်ပကဲပှၤမံၤခိၣ်ပှၢ်လၢ် ပကဲပှၤကညီဖိ ပတၢ်အီၣ်တၢ်အီတအိၣ်ဘၣ်နာ်က့ ပစံးဖံးတၢ်အီၣ်လၢမ့ၤဒီခွးလၢပကလဲၤမၤကိၢ်ထီၣ် ပကလဲၤပှ့ၤအီၣ်လၢ 7-Eleven လၢ ဆဲဖးဒိၣ်ပူၤမ့ၢ်တန့ၢ်ဘၣ်နာ်က့ ပအီၣ်ပီၣ်ဒုၣ်ပီၣ်ပျိ ယၢ်ပျိသ့ၣ်တဖၣ် ပအီၣ်သ့, အဝဲသ့ၣ်မၤဝဲတသ့ဘၣ်. အဃိသတးန့ၣ် မ့ၢ်တၢ်ဂဲၤလိာ်သး ပမ့ၢ်တဲလိၤလိၤန့ၣ် တၢ်လီၣ်ဖျါထီၣ်အမဲရကၤ လီၣ်ဖျါထီၣ်ဝဲဒၣ် အတၢ်မ့ၢ်တၢ်လၢ ကီၢ်ကၠီၣ်တဲၣ်ဧၢ, ယၤန့ၣ် ကီၢ်အမဲရကၤ ယမ့ၢ်ကၠီဒိၣ်လီၤ. အဲၣ်ဒိးဝဲဒၣ်လၢ ယိၤအပဒိၣ်သ့ၣ်တဖၣ် ကလဲၤဒီးကတိၤတၢ်ဒီးအီၤ, မ့ၢ်တလဲၤကတိၤတၢ်ဒီးအီၤဘၣ်ဒီး အဝဲဒၣ်န့ၣ် အကျဲကပိၤန့ၣ် ကတ့ၢ်ဝဲဒၣ်တၢ်ဂ့ၢ်တဘျုးပာ်န့ၣ်လီၤ. ပကတဲမၤကၢ်န့ၣ်နီၤ ပှဲၤန့ၣ်လီၤ ဒီပုၢ်ဝဲၢ်သ့ၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ မၤန့ၢ်အီၣ်ကဲ comment စၢၤယၤ, ဟ့ၣ်ကူၣ်ဟ့ၣ်ဖးဒီးအဝဲဒၣ် တၢ်လၢယတနၢ်ပၢၢ်ဘၣ်သ့ၣ်တဖၣ် တဲကျၢၤစၢၤယၤ. ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.